ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ယၤနီၢ်ဖီလါထူ, လၢဆၢကတီၢ်နၣ်ရံၣ်အဝဲအံၤန့ၣ် ယကတဲဝဲဒၣ်ပူလၢအခိၣ်တီမ့ၢ်ဝဲဒၣ် ကီၢ်လၤအူမိၢ်ဒီးအဖိခွါဖိ, ပူအဝဲအံၤဘၣ်တၢ်လဲၤဟံးန့ၢ်အီၤလၢ ဘၣ်ဝၤတၢဝၤတၢ Facebook page အပူၤ, ပူအံၤမ့ၢ်ဝဲဒၣ်ပူလၢဘၣ်တၢ်ကနၣ်အီၤဖဲတချုးပမံလီၤန့ၣ်လီၤ. တၢ်တဲဝဲဒၣ်တနံၤန့ၣ် ကီၢ်လၤအူဖိတဒုန့ၣ် သံကွၢ်ဝဲဒၣ်အမိၢ် ဒီးစံးဝဲဒၣ်, မိၢ်မိၢ်, လၢယကိၢ်ကျၢၢ်ခံန့ၣ် ဘၣ်မနုၤလၢအဘၣ်အိၣ်ဒီးတၢ်မိၣ်လိၣ်လဲၣ်. ဒီးအမိၢ်က့ၤစံးဆၢအီၤ, ပပာ်ဖှိၣ်ဝဲဒၣ်ထံလၢတၢ်မိၣ်လိၣ်အဝဲန့ၣ်အပူၤမၢ်. အဃိသတးဒီး ပမ့ၢ်လဲၤလၢမဲာ်မုၢ်ခိၣ်န့ၣ် ပကအိၣ်မူဘၣ်မၢ် ဖိခွါဧၢ. ကီၢ်လၤအူဖိစဲးသံကွၢ်ကဒီး, အိ, မ့မ့ၢ်ဒ်န့ၣ် ဘၣ်မနုၤအဃိ ပခီၣ်ဒ့ဘၣ်ထီ တကးဘၣ် ပခီၣ်မ့ၢ်ဘၣ်အိၣ်လဲၣ်. အမိၢ်က့ၤစံးဆၢအီၤ, ဒ်သိးပဟးလၢမဲာ်မုၢ်ခိၣ် ကလဲၤသးဘၣ်ဂီၢ်ဘၣ်ဒါမၢ် ဖိခွါဧၢ. အဖိခွါသံကွၢ်ကဒီး, မ့ၢ်ဧါ, မ့မ့ၢ်ဒ်န့ၣ် ဘၣ်မနုၤအဃိပမဲာ်အဖံးသ့ၣ်တဖၣ်န့ၣ်ဘၣ်ထီလဲၣ်. အမိၢ်စံးဆၢ, ဒ်သိးကဒီသဒၢန့ၢ်ပမဲာ်ချံလၢတၢ်ကမှံကမှီ တၢ်ကမူၣ်ကဖ့မၢ်. ဖဲန့ၣ်အဆၢကတီၢ် ကီၢ်လၤအူဖိဆိကမိၣ်ဝဲဝံၤ, ဒီးစဲးသံကွၢ်ကဒီးဝဲ, မ့မ့ၢ်ဒ်န့ၣ် ဒ်သိးပဟးလၢမဲာ်မုၢ်ခိၣ်ကန့ၢ်, ပအိၣ်ဒီးပချၢဃံကမိၣ်လၢပကပာ်ဃာ်ထံအဂီၢ်လံ, ပခီၣ်ဒ့သ့ၣ်တဖၣ်ဒ်သိးပဟးလၢမဲာ်မုၢ်ခိၣ်ကညီအဂီၢ်တၢ်မၤဃးန့ၢ်ပှၤလံ, ဒ်သိးကလံၤလၢမဲာ်မုၢ်ခိၣ်တၢ်ကမူၣ်ကဖ့သ့ၣ်တဖၣ် သုတမၤဘၣ်ဒိပမဲာ်ချံအဂီၢ်, ပအိၣ်ဒီးပမဲာ်ဖံးလၢကဒီသဒၢဝဲနၤတက့ၢ်. ပမ့ၢ်တုၤလၢဆၣ်ဖိကီၢ်ဖိတၢ်ကွၢ်ကီအလီၢ်န့ၣ် တၢ်သ့ၣ်တဖၣ်န့ၣ် ပသူအီၣ်အီၤတသ့လၢၤနီၤ. ပူအဝဲအံၤကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးပူအံၤအဲၣ်ဒိးဟ့ၣ်ပှၤတၢ်မၤလိဒ်အံၤ, ပမ့ၢ်အိၣ်ဒီးတၢ်သ့တၢ်လၣ်, တၢ်ဂံၢ်တၢ်ဘါ, တၢ်ကူၣ်တၢ်ဖးနာ်သက့, ပသူအီၤအလီၢ်မ့ၢ်တဘၣ်န့ၣ် အလုၢ်အပှ့ၤတအိၣ်, အဘျုးအဖှိၣ်တအိၣ်လၢၤဘၣ်. လၢပဝဲဒၣ်ပှၤဟီၣ်ခိၣ်ဖိ ပတၢ်အိၣ်မူပူၤစ့ၢ်ကီးဒ်န့ၣ်အသိးလီၤ. ပမ့ၢ်သ့ၣ်ညါလီၤပလုၢ်ပပှ့ၤ ရ့ဒီးပှၤလၢအပာ်ကဲပှၤန့ၣ် ပလုၢ်ပပှ့ၤကအိၣ် ဒီးအလၤကပီၤ အဘျုးအဖှိၣ်စ့ၢ်ကီးကအါထီၣ်ဝဲဒၣ်. ပလုၢ်ပပှ့ၤမ့ၢ်အိၣ်ထဲလဲၣ်ထဲလဲၣ် လၢပှၤတသ့ၣ်ညါပာ်လုၢ်ပာ်ပှ့ၤတၢ်အဂီၢ်န့ၣ် အဘျုးအဖှိၣ်တအိၣ်နီတမံၤဘၣ်န့ၣ်လီၤ. သုမ့ၢ်အိၣ်ဒီးပူဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤသ့ ဒ်သိးပကပာ်ဖျါထီၣ်န့ၢ်သု. ပစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, သုမ့ၢ်ထံၣ်လၢပူအဝဲအံၤကဲဘျုးန့ၣ် မ်သုက like န့ၢ်ပှၤ comment န့ၢ်ပှၤ ဒ်သိးပကမၤဂ့ၤထီၣ်လၢခါဆူညါ, ဒီး share န့ၢ်ပှၤဆူတံၤသကိးအဂၤသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.